ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါမၤရှး 25 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ် အခိၣ်တီဝဲခံထံၣ်မးနီၤ. တထံၣ်ကတဲဘၣ်ဃးလၢသုးက့ 5 ဖဲဖၣ်ပူၣ်နီၤ တၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ. တၢ်ခံဘိတဘိန့ၣ်မ့ၢ်ဝဲဒၣ်လၢ KNA နီၤ. လၢဖဲလါအ့ဖြ့ၣ်ပူၤနီၤ KNA ကထီထီၣ်ဝဲဒၣ် ဘဲးတစ့လၢအဝံၤခဲလၢာ်ဒီးနီၤ. ပှၤလၢအဟဲကဲဝဲဒၣ် KNA အသုးအသီန့ၣ် ခဲန့ၣ် အိၣ်ဝဲလၢ 1000 ဘျဲၣ်လံန့ၣ် တၢ်ကစီၣ်ပာ်ဖျါတခါဒီးဖဲမဟါတနံၤ ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ်လီၤနီၤ. ဒီးယကတဲဆိလၢ သုးက့ 5 နီၤ. သုးက့ 5 တၢ်ကစီၣ်န့ၣ် ပှၤ post လီၤဝဲခဲအံၤခဲလၢာ်မးနီၤ. ဖၣ်ပူၣ်န့ၣ် ခဲအံၤပှၤလဲၤထီၣ်ဒုးဝဲမးနီၤ. ပှၤထီၣ်ဒုးဝဲန့ၣ် တဲဒီးဖဲမဟါတနံၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ်ကျိခးကဘီယူၤ sorry ကဘီယူၤဟဲခးလီၤတၢ်နီၤ. ခးလီၤတၢ်ကဲဒီး drone သ့ၣ်တဖၣ်တၢၤဝဲဒၣ်လၢကဝီၤဒ့ပူၤလၢ ဝ့ၢ်ပူၤဖဲန့ၣ်ဖၣ်ပူၣ်မးနီၤ. အဲၣ်ဒိးလီၤတဲဘၣ်ဝဲ ဒူဖိတဝီဖိအိၣ်နီၤ. တဲလီၤတဲဖဲဖၣ်ပူၣ်ဝ့ၢ်ပူၤ ကဝီၤဒ့ပူၤ ကဝီၤဒ့တၢ်ပူၤန့ၣ်နီၤ. ဘၣ်လၢတဲဒၣ်ပှၤဟဲပှ့ၤအီၣ်တဘျုးယၤ တဘျုးယၤစဲးတစဲးန့ၣ်နီၤ. တဲဝဲ တၢ်လီၤတဲဘၣ်ဖဲန့ၣ်လီၤ ဘၣ်ဝဲဒၣ် သံပှၤဖိသၣ်တဂၤနီၤ. ဘၣ်ဘျီန့ၣ် ဘၣ်သံဒီး ဘၣ်ဒိဝဲဒၣ်ပှၤ ယဲၢ်ဂၤမးနီၤ. ဘၣ်စုန့ၣ် ဘၣ်ဒိက့ၤ ဘၣ်ဒိဝဲအခီၣ်န့ၣ် တၢ်တူၢ်န့ၣ်က့ၤနီၤ. အန့ၣ် ပှၤဘၣ်ဒိကျါန့ၣ် တဲဒၣ် အါတက့ၢ်န့ၣ်မ့ၢ်ဒီးလၢ ပဝဲဒၣ်ပှၤ Muslim ဖိနီၤ လၢကီၤလၤသူဖိသ့ၣ်တဖၣ်န့ၣ်နီၤ. တၢ်ကစီၣ် ပာ်ဖျါမ့ၢ်န့ၣ် ပှၤတဲဝဲလၢ ပှၤတဲကၠိလိာ်သးနၢ်ဟူမးနီၤ. တဘျီန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဖဲတဲ ဖၣ်ပူၣ်ကဝီၤဒ့ဖဲ မီၢ်တၢ်ကိမးနီၤ. ပှၤပကိးလၢမီၢ်တၢ်ကိန့ၣ် ကိးလၢမီထၣ်ကိန့ၣ်မ့ၢ်မးနီၤ. တၢ်လၢဖၣ်ပူၣ်န့ၣ် အဝဲဖဲ ကဝီၤဒ့တၢ်နီၤ ဖီခိၣ်န့ၣ် ကဲဘူးတံၢ်လိာ်သးဒီးတဲ ယဲၢ်လါနီၤ. သုးပလံၤပၢၤကီၢ်န့ၣ် အိၣ်ဒီးထီၣ်ယဲၢ် ထွံၣ်ထီၣ်အဖီခိၣ်န့ၣ် အကဲတၢ်လူၢ်အိၣ်တလူၢ်နီၤ. တၢ်လူၢ်တလူၢ်န့ၣ် ဖးထီဖိညါနီၤ. တၢ်လူၢ်တလူၢ်န့ၣ် ပလဲၤအိၣ်ကၠိလၢညါခါ ပလဲၤထီၣ်ဘၣ်မးနီၤ. လၢတုၤဖဲန့ၣ် ပလဲၤပိၢ်သီခါခံန့ၣ် အဝဲသ့ၣ်မၤမူၣ်ဘါတၢ်န့ၣ် ပလဲၤထီၣ်ဖဲန့ၣ် ကွၢ်လီၤကၠိတၢ်လၢယၤကွဲးလ့တပၤဒီးဖျါက့ၤ ကွၢ်လၢယၤကွၢ်သိတပၤဖျါက့ၤ ကွၢ်လၢလၢ ဖၣ်ပူၣ်ကဝီၤဒ့တၢ် ဖျါလီၤမး တၢ်ကဆၢခိၣ်ထီမးနီၤ. တၢ်လီၢ်တတီၤန့ၣ် ဖဲမဟါန့ၣ် ဒုၣ်ဒါသုးမီၤစိရိၤန့ၣ် အ drone န့ၣ် ဟဲခးလီၤတၢ်နီၤ. ခးလီၤတၢ်တၢ်ဘၣ်လီၤက့ၤလၢတကိးကျါဖဲန့ၣ်ဒၣ် အတၢ်သံဝဲဒၣ် 12 ဂၤနီၤ. ဒုၣ်ဒါသုးမီၤစိရိၤန့ၣ် အပှၤသုးဖိသ့ 12 ဂၤ ပှၤပယီၤအိၣ်မးလၢညါတၢ်လီၢ်န့ၣ် အိၣ်လၢပယီၤသုးလီၤနီၤ. မ့ၢ်လၢပလံၤအပျ့ၤနီၤ လၢကစၢၢ်ခီၣ်ထံးကီး အိၣ်လၢယဲၢ်လါမးနီၤ. ကဲဖၣ်ပူၣ်န့ၣ်ခါ တၢ်အိၣ်သးတဂ့ၤနီတစဲးလၢၤဘၣ်နီၤ. ဒီးပဝဲဒၣ် ဝဲဒၣ်သုးမုၢ်ဒိၣ်သ့ၣ်တဖၣ်နာ်က့န့ၣ် ဖဲဘၣ်ဒီးဖဲဖၣ်ပူၣ်ဝ့ၢ်ပူၤန့ၣ်လဲၤဆ့ၣ်နီၤန့ၢ်လံနီၤ. တၢ်ဘၣ်သးတၢ်အိၣ်တုၤလၢ ယဲၢ်ဘီဟီနီၤ တၢ်ယဲၢ်ဘီဟီန့ၣ်ဒၣ် ကးတံၢ်ဒီးဝဲဒၣ် 19 လံမးနီၤ. ဖဲယဲၢ်ဘီဟီန့ၣ် ဖဲယဲၢ်ဘီဟီန့ၣ် အိၣ်ဒီးတၢ်ဆါဟံၣ်မးခဲနီၤ. ဘၣ်ဒီးတၢ်ဆါဟံၣ်သ့ၣ်တဖၣ်န့ၣ်ခဲန့ၣ် ပဝဲဒၣ်ပှၤကညီကီၢ်သူလ့ၤသုးမုၢ်ဒိၣ်န့ၣ် ထီၣ်ဆ့ၣ်နီၤကၠီလံဘၣ်ဒီး ဝ့ၢ်ပူၤန့ၣ်ဆ့ၣ်နီၤဒ်က့ၤ မ့မ့ၢ်လၢ ကနၣ်ခိၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်လၢကဝီၤဒ့ပူၤနီၤ ခးလီၤဝဲလၢ အနီၢ်ဖဲကါန့ၣ် ကိးလၢထူၣ်မူဒၢနီၤ ထူၣ်မီဒၢနီၤ. ဒီးလၢနံဒိးထၣ်နံဒိးကျိန့ၣ် မ့ၢ်ယကွဲးလံမးနီၤ. ယသံကွၢ်ဘၣ်လီၤတံၢ်ပှၤလံ ယတဲမ့ၢ်နံဒိးထၣ်န့ၣ် ဖဲလဲၣ်တီၤလဲၣ် မ့ၢ်ယကွဲးတမ့ၢ် နံဒိးထၣ်န့ၣ်လံ သီခါကၠီၤလ့ၣ်အိၣ်အဆၢလၢ သဝီန့ၣ် ကယကွဲးလံသဝီန့ၣ် ကွဲးနံဒိးထၣ်န့ၣ် ဖဲန့ၣ် ခးလီၤ ခီဖျိခးလီၤဝဲဒၣ်ကျိဖးဒိၣ်ဖဲန့ၣ် ကမျၢၢ်ထံဖိကီၢ်ဖိန့ၣ် ဃ့ထီၣ်က့ၤဝဲဒၣ် ခဲလၢာ်လံမးနီၤ. တၢ်လၢပှၤအံးထွဲကွၢ်ထွဲဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် အဝဲဒၣ်မၤနီၣ်မၤဃါဝဲဒၣ် ပှၤဃ့မှံဟးဖျိးအစရီဒီး ကွၢ်ထွဲအံးထွဲကွၢ်ထွဲကၠီမးနီၤ. အတနီၤနီၤန့ၣ် ဃ့လီၤဝဲစုလၢခီတပၤမးနီၤ. ဃ့လီၤစုခီထီၣ်ပူၤတပၤဒၣ် ပှၤကညီတပၤလၢ မ့ၢ်ပှၤဖၣ်ပူၣ်န့ၣ်ဘၣ်န့ၣ် ဃ့လီၤဘၣ် ပှၤဃ့လီၤခီထီၣ်ပူၤ ကမ့ၢ်လၢပှၤမုၢ်ဝ့ၢ်စၣ်တဲလၢ တကူၣ်တၢ်သ့ၣ်တဖၣ်န့ၣ်နီၤ တပၤကျါန့ၣ် ပှၤကစံၣ်လီၤဝဲခီထီၣ်ပူၤအါ တနီၤနီၤကစံၣ်လီၤကမၤမိၢ်ယံၤ တနီၤလၢပှၤကျိၣ်စ့ကျါ ကစံၣ်လီၤဝဲလၢဖးအါညါန့ၣ်မးနီၤ. မ့မ့ၢ်ဝဲဒၣ် ယဘူးတံၢ်ဆွေမျိုးယမးနီၤ တနီၤနီၤကဲကၠိသရၣ်အိၣ်ယ ယတစဲးဒိၣ်ကွၢ်ဖိဒၣ်အိၣ်န့ၣ် အဝဲတဲစးလဲၤစံၣ်တုၤလၢဖးအါလံ တဲစးဝဲဃီန့ၣ် ဘၣ်ယိၣ်ရ့မး. မ့ၢ်ယမုၢ်ဂၤဖါတံၢ်သ့ၣ်န့ၣ် ဟဲစံၣ်ထီၣ်ဝဲ လဲၤဒၣ်ရၤထံဃီလၢဒဲကဝီၤကျါမးနီၤ တၢ်ဒီပုၢ်ဒီဝဲၢ်လၢက့ၤ မ့ၢ်တဟဲနံၣ် တဟဲနံၣ် ထံၣ်သးညီထံၣ်ဘၣ် မ့ၢ်ထံၣ်သးဒီး ပကတဲ တဲတကိးတၢ်ထံၣ်ခံနီၤ အဝဲဟဲဘျီဒၣ်ရၤလီၤ တၢ်ပမုၢ်ဂၤဒီး ပမုၢ်ဂၤဒီး အနံၣ်အိၣ် 80 ဘျဲၣ်လၢ 90 လံန့ၣ် ကဟးကဲခးကီလၢသ့နီၤ အအိၣ်လၢယကွဲးလံနီၤ အိၣ်လၢသီခါကၠီၤလံတၢ်လီၢ်န့ၣ် အိၣ်တသ့လၢၤနီၤ ဘၣ်စံၣ်ထီၣ်ကျးဃံကျါန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ် ဖၣ်ပူၣ်လီၢ်ကဝီၤမးနီၤ တၢ်အိၣ်သးနီၤ ဒီးဒုၣ်ဒါသုးမီၤစိရိၤန့ၣ် ဒ်သိး န့ၣ်ဝဲဒၣ် အီၣ်မ့ၢ်တသ့ဃာ်န့ၣ်မဲာ်ညါန့ၣ်အဃိန့ၣ် ခဲအံၤမ့ၢ်ပှၤထီၣ်သ့တၢ်လီၢ်တၢ်ကျဲမးန့ၣ် ပှၤထီၣ်သ့မ့ၢ်န့ၣ်ဒံးဘၣ်ဒီး ဖၣ်ပူၣ်ဝ့ၢ်ပူၤ ဒူသဝီဖဲအိၣ်ဝဲဒၣ်ကျဲမုၢ်တိၤဖဲန့ၣ်သ့ၣ်တဖၣ်န့ၣ် ဘၣ်ဒီး အဝဲ ကခးလီၤဝဲဒၣ်ကဘီယူၤဒီး ကဟးဂီၤကလီကလဲလဲၣ် ဒ်သိးလၢကမၤဝဲလၢလီၢ်ကါလၢယဒိကလံၤစိးတပၤန့ၣ်နီၤ. ကန့ၣ်အဃိန့ၣ် မဟါတနံၤန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲကဝီၤဒ့ပူၤန့ၣ်ဒၣ် 11 ဘျီမးနီၤ. 11 ဘျီန့ၣ် အဖျၢၣ်န့ၣ် အိၣ်ဝဲခွံယဲၢ်န့ၣ်အဃိန့ၣ် လီၤတဲာ်ဘၣ်အါဂီၢ်န့ၣ် ဘၣ်သံဘၣ်ဆါဝဲဒၣ် ကမျၢၢ်ထံဖိကီၢ်ဖိ ဖၣ်ပူၣ်ဝ့ၢ်ပူၤနီၤ ဖဲကဝီၤဒ့တၢ ကဝီၤဒ့ခံ ကွၢ်လၢဝ့ၢ်တကါပူၤခါန့ၣ် မၤဝ့ၢ်တကါပူၤလီၤမးနီၤ. ဒီးလၢပှၤလၢအဃ့ၢ်မှံဟးဖျိးဖဲန့ၣ်သ့ၣ်တဖၣ်န့ၣ် ပှၤဟ့ၣ်မၤစၢၤလၢဝဲဒၣ်တၢ်ပၢၢ်ဆၢ ဝဲဒၣ်ပှၤကွၢ်ထွဲတၢ်ကရူၢ်ကရၢမးနီၤ, ဟ့ၣ်မၤစၢၤဝဲဒၣ်ပှၤမ့ၢ်လၢ ပှၤဟံးနီၣ်ဂံၢ်နီၣ်ဒွးမ့ၢ်အိၣ်လၢပှၤနွံဂၤန့ၣ် ဟ့ၣ်လီၤဝဲဒၣ်ဟုသးန့ၣ် တထၢၣ်ဒီးတဒၢ, မ့မ့ၢ်အိၣ်လၢဃုဂၤန့ၣ် ဟ့ၣ်ဝဲတထၢၣ်နီၤ, မ့မ့ၢ်လၢအိၣ်လၢ လွံၢ်ဂၤဒီးဃုဂၤန့ၣ် ဟ့ၣ်လီၤဝဲဒၣ် လွံၢ်ဂၤဒီးလၢဃုဂၤန့ၣ် ဟ့ၣ်ဝဲတထၢၣ်မးနီၤ, မ့ၢ်လၢ ဟံးနီၣ်ဂံၢ်ပှၤဟံၣ်ဖိဃီဖိဝဲသၢဂၤန့ၣ် ဟ့ၣ်လီၤဝဲဒၣ်ခံဒၢနီၤ, မၤစၢၤဝဲလၢဖဲသးနီၤ, ဘၣ်ဃ့ထီၣ်ဝဲလၢမံၤခိၣ်ပှၢ်ကျါလီၤနီၤခဲနီၤ, ဘၣ်နီတမံၤဘၣ်နီၤ, ပထီၣ်သ့တၢ်လီၢ်တၢ်ကျဲမ့ၢ်န့ၢ်ဝံၤဘျီန့ၣ် တဘျီဒုၣ်ဒါသုးမီၤစိရိၤနာ်က့န့ၣ် ဟးခးလီၤတၢ်တဝီန့ၣ် လၢဟု ဒ့ၣ်လီၤပူၤတပၤန့ၣ် ဟဲခးက့ၤနီၤ, လၢပှၤလၢဖၣ်ပူၣ်ဝဲဒၣ်မုၢ်ထီၣ်ဘၣ်နီၤ မ့ၢ်တရိမုၢ်ထီၣ်နီၤ, လၢတပၤန့ၣ် ဟဲခးလီၤတၢ်က့ၤနီၤ, လၢဒ့ၣ်လီၤပူၤသ့ၣ် လၢ ဘီသ့ၣ်ထၣ်တပၤန့ၣ် ဖဲထူၣ်မီၢ်ဒၢသ့ၣ်န့ၣ်နီၤ, ထူၣ်မီၢ်ဒၢဝဲဒၣ်တၢ်လီၢ်သဝီသၢဖျၢၣ်န့ၣ် အါကတၢၢ်မးနီၤ, ပှၤကညီဃီန့ၣ် ကဟဲလီၤစဲၤခံလၢပှဲၤတကျိ လၢထးခီတပၤမးနီၤ, ကန့ၣ်အဃိန့ၣ် အဝဲန့ၣ်ခးဃီၤဝဲဒၣ်ကျိလံန့ၣ် ပှၤကအါတစဲး, အဝဲဘၣ်ဃးလၢသုးက့ယဲၢ်တၢ်ဂီၤတၢ်ဒုးကစီၣ်တၢ်ဂ့ၢ်ပိာ်ထွဲန့ၣ်လီၤနီၤ, ဒီးယကစးတဲဘၣ်ဒီးလၢ ဘၣ်ဃးလၢ BGF နီၤ, BGF န့ၣ် တဒၣ်ဖဲလါအ့ဖြ့ၣ်တလါကတီၢ်ကိးပူၤန့ၣ် ကဆီတလဲက့ၤအသးလၢ KNA မးနီၤ, ကညီဒီကလုာ်သုးမုၢ်ဒိၣ်လၢခဲလၢာ်န့ၣ်လီၤနီၤ, ကဆီတလဲအဘဲတစဲးမး ခီပညီနီၢ်ခဲအံၤန့ၣ် ဆီတလဲအသးလံနီၤ, အကဲနာ်က့လၢ BGF ဘၣ်ဆၣ်သနာ်က့န့ၣ် တမ့ၢ်လၢအမၤတၢ် BGF တၢ်မၤလၢၤဘၣ်နီၤ, ကန့ၣ်အဃိန့ၣ် ပှၤတနီၤန့ၣ် မ့ၢ်ထံၣ်ဝဲလၢ နမ့ၢ်ထံၣ်လၢဝဲဒၣ် အကၤဆ့ကၤ BGF တစဲးဘၣ်ဆၣ်နာ်က့န့ၣ် တမ့ၢ်လၢ BGF လၢၤဘၣ်မးနီၤ, အဝဲသ့ၣ်တဲဝဲနီၤ, လၢဝဲဒၣ် အဝဲဒၣ်အခိၣ်နၢ်တဂၤမးနီၤ, KNA အခိၣ်နၢ်တဂၤန့ၣ် တဲဝဲဒၣ် အဝဲသးဝဲသ့ၣ်န့ၣ် ခဲန့ၣ်မ့ၢ်လၢ KNA လံမးနီၤ, သးဒီးလၢအဝဲသ့ၣ် တဟံးအီၣ်လၢၤလၢဒုၣ်ဒါသုးမီၤစိရိၤ လၢဘူးလါလဲတၢ်ဖံးတၢ်မၤလၢၤဘၣ်န့ၣ် အဝဲဆီတလဲက့ၤသးလၢ KNA ဘျီန့ၣ် တမၤဃုာ်တၢ်ဒီးဒုၣ်ဒါသုးမီၤစိရိၤနီတမံၤလၢၤဘၣ်နီၤ, ဒီးလၢအဝဲသ့ၣ်န့ၣ်ခဲအံၤန့ၣ် ပှၤကဟဲနုာ်လီၤကဲဝဲဒၣ် KNA အသုးန့ၣ် ခဲအံၤန့ၣ် အိၣ်ဝဲဒၣ်လၢ 1000 ဘျဲၣ်လံနီၤ, အသုးတစှၤနီၤ, ခဲအံၤန့ၣ် အဝဲဒၣ် မ့ၢ်ဆီတလဲအသးလၢ KNA ဝံၤအလီၢ်ခံန့ၣ် အဝဲဒၣ်အသုးရ့ၣ်န့ၣ် ကပာ်ဝဲဒၣ် သုးရ့ၣ်န့ၣ် ကအိၣ်လၢ 30 နီၤ, ကဖွဲ့စည်းထီၣ်ဝဲဒၣ်အသုးရ့ၣ်န့ၣ် ကအိၣ်ဝဲဒၣ်ပှၤအသုးရ့ၣ် 30 နီၤ, သုးရ့ၣ်တရ့ၣ်န့ၣ် ကအိၣ်ဝဲဒၣ်သုးဒ့ယဲၢ်ဒ့နီၤ, သုးဒ့တဒ့မ့ၢ်ပာ်လီၤပှၤ 50 န့ၣ်ဘၣ်နီၤ, 250 နီၤ, 250 တကးဘၣ်, တဲဝဲအနီၣ်ဂံၢ်နီၣ်ဒွးန့ၣ် ခဲအံၤန့ၣ် တအိၣ်လၢ 10,000 ဘျဲၣ်လံမးနီၤ, လၢပှၤပာ်ဖျါနီၢ်နီၢ်န့ၣ် တဲဝဲအိၣ်ဝဲလၢ 7,000 န့ၣ် ပှၤခးတယၤ, အဝဲသ့ၣ်န့ၣ် ဘၣ်ဃးလၢ အဝဲဒၣ် KNA အခိၣ် ပှၤမၤမူဘၣ်တၢ်စံးဝဲမးနီၤ, သးနါသုးဖိနီၣ်ဂံၢ်နီၣ်ဒွးအိၣ်ဝဲလၢ 10,000 လံ, သးဝဲသ့ၣ်န့ၣ် သးက ဖွဲ့စည်းထီၣ်ဝဲဒၣ်လၢသုးက့ဘျီ ဖွဲ့စည်းဘၣ်မးနီၤ, သးကအိၣ်လၢ အလီၢ်လီၢ်လီၤမးနီၤ, ဖဲန့ၣ် ဖွဲ့စည်းဆီတလဲဝဲမးနီၤ, ဒီးအသုးမုၢ်သံၣ်ဘိန့ၣ် အိၣ်ဝဲ 10,000 ဘျဲၣ်အဃိန့ၣ် သးဝဲသ့ၣ်န့ၣ် တမ့ၢ်လၢ သးတထီဒါဒုၣ်ဒါသုးမီၤစိရိၤက့ဘၣ်နီၤ, သးတဒုးမီၤစိရိၤက့ဘၣ်, ဒီးလၢဝဲဒၣ် KNU တပၤန့ၣ် သးတဒုးအီၤက့ဘၣ်, သးဝဲန့ၣ် သးကမၤလၢတၢ်မုာ်တၢ်ခုၣ်အကျဲ ကမၤလၢကစၢ်ကျိၣ်ကစၢ်ကျါမးနီၤ, မ့မ့ၢ်ဒုၣ်ဒါသုးမီၤစိရိၤန့ၣ် ဖဲအဝဲသ့ၣ် ဟးထီၣ်ကွံာ်ဝဲခွဲထွက်ဝဲဒၣ်သမး ထုးဖးကွံာ်သးအလီၢ်ခံန့ၣ် တၢ်ဟဲထံၣ်လိာ်သးဒီး သးဝဲသ့ၣ်န့ၣ် တလီၢ်လီၢ်လီၤနီၤ, ဟဲကွဲက့ၤဝဲသးန့ၣ် သးဝဲသ့ၣ်န့ၣ် သးတက့ၤမၤသကိးတၢ်တပူၤဃီလၢၤဘၣ်နီၤ, အတၢ်ဟ့ၣ်လီၤဝဲတၢ်စံးဆၢပၢၢ်တုၤလၢ မ့ၢ်ဟဲက့ၤမၤဒီး BGF လီၤန့ၣ် ဘၣ်ဃးလၢ ဖယါသုံးဆူမး ဃိၣ်သၢဖျၢၣ်အကျဲတခီပၤန့ၣ် ကဟ့ၣ်လီၤဝဲဒၣ် BGF ခဲလၢာ်မးနီၤ အပိုင်စားမးနီၤ, အဝဲဒၣ်ဒုၣ်ဒါသုးမီၤစိရိၤတမၤစၢၤလီၤ တၢ်ဖံးတၢ်မၤဖဲန့ၣ်တဖၣ်န့ၣ် တၢ်ခိတၢ်သွဲတၢ်သ့တၢ်လၢဝလ့ဝနၤသ့ၣ်တဖၣ်န့ၣ် ကအါလီၤဝဲလၢ BGF စုပူၤခဲမး တဲယၤမး ဘၣ်ဆၣ်သနာ်က့န့ၣ် BGF န့ၣ် တတူၢ်လိာ်ဝဲသ့ၣ် ဒုၣ်ဒါသုးမီၤစိရိၤတၢ်ဖံးတၢ်မၤလၢၤဘၣ်နီၤ သုတဲဝဲနီၤ. ဒီးတၢ်ကစီၣ်န့ၣ် ဖီၣ်လိာ်ဝဲခဲခဲမး တၢ်မိၣ်ခဲအံၤန့ၣ် တဲဝဲလီၤတံၢ်လီၤဆဲးဒိၣ်ထီၣ်လီၤမး လါအ့ဖြ့ၣ်တလါကိးပူၤန့ၣ် ကထီထီၣ်ဘဲတစဲးလၢလၢာ်လီၤမးနီၤ. ဒီးသုးလၢကဟဲကဲဝဲဒၣ်သုးလၢအသီန့ၣ် ခဲန့ၣ် အိၣ်ဝဲပှၤ 1000 ဘျဲၣ်လံ. ဒီးကဲထီၣ်ဖဲန့ၣ် 1000 ဘျဲၣ်လၢ 10,000 ဘျဲၣ် သုးနီၣ်ဂံၢ်န့ၣ် ပှၤဖးညါန့ၣ် သုးနီၣ်ဂံၢ်ပာ်ဖှိၣ်ခဲလၢာ် ပာ်ဖှိၣ်လိာ်သးန့ၣ် ကအါထီၣ်ဝဲသုးလၢခဲလၢာ်မးနီၤ. တၢ်ခဲတဲ 10,000 ဘျဲၣ်လံမး 10,000 ဘျဲၣ်န့ၣ် ကအါထီၣ်ဒီး 1000 ဘျဲၣ် တဲဝဲတကးဒံးဘၣ်ဆူညါမဲာ်ညါန့ၣ် ပှၤကဟဲကဲဝဲဒၣ် KNA အသုးမး ကညီဒီကလုာ်သုးမုၢ်ဒိၣ်န့ၣ် အါထီၣ်ရူၢ်ရူၢ်မး တဲဒၣ် လၢ ဖဲအထုးဖးကွံာ်သးဒီးအဝဲဒၣ် မ့ၢ်အလၢဆၢကတီၢ်မး ဝံၤအလီၢ်ခံန့ၣ် အဝဲသ့ၣ်န့ၣ် တဲဝဲဒၣ်လၢ အဘၣ်သးကက့ၤကဲထီၣ်ကဒါက့ၤဒီးလၢ DKBA လၢအပူၤကွံာ်မ့ၢ်နီၤ, လၢမူၤယ့ DKBA လၢကဲသးခီၣ်ထံးမ့ၢ်နီၤ, ဘၣ်ဆၣ်သနာ်က့န့ၣ် ကကွၢ်လၢ DKBA သ့ၣ်တဖၣ်န့ၣ် ခဲန့ၣ် အိၣ်လၢ DKBA မ့ၢ်ဘၣ်ဆၣ်သနာ်က့န့ၣ်ဒၣ် အအိၣ်ဃုာ်ဝဲဒၣ်ဒီး ခီဖျိတဲဝဲလၢ ဘၣ်သးဆါမ့ၢ်နီၤ, တၢ်လၢဘၣ်သးဆါဒီး ခီဖျိ ကမ့ၢ်လၢပှၤခရံာ်ဖိဒီးသ့သ့, မ့မ့ၢ်လၢဝဲဒၣ် ပှၤမူးစလ့ၣ်ဖိဒီးသ့သ့ယါန့ၣ် တၢ်အိၣ်ကန့ၣ်အဃိန့ၣ် သးဝဲသ့ၣ်န့ၣ် သးတအဲၣ်ဒိးက့ၤကဲထီၣ်လၢဝဲဒၣ် DKBA ဘၣ်နီၤ. အနီၢ်နီၢ်ဃီတၢ်လၢ DKBA ဃီန့ၣ် အတကွဲးဖျါမး ဝဲဒ်သိးပခးတယၤဃီန့ၣ် တၢ်လၢ DKBA ဒ်သိးအါဂၤသ့ၣ်ညါမးနီၤ, ဒီး ဒ်ဘျီန့ၣ် democratic မးနီၤ, ခံဘျီန့ၣ် ကညီမးနီၤ Democratic Karen Buddhist Army မးနီၤ, ပၣ်ဃုာ်ဒီး Buddha တဖျၢၣ်မးနီၤ, အဝဲသ့ၣ်န့ၣ် ကအဲၣ်ဒိးအိၣ်လီၤဆီဝဲထဲ ပှၤဘါသီခါဖိမးဒ်မးနီၤ, အဝဲအတၢ်တဲလံာ်မ့ၢ်ဖျၢၣ်ကွဲးလၢန့ၣ် ကန့ၣ်မးနီၤ, နာ်က့န့ၣ်အိၣ်ထဲပှၤဘါသီခါဖိတသ့ဘၣ်နီၤ, တၢ်ဘူၣ်တၢ်ဘါခါန့ၣ် မ့မ့ၢ်လၢပမၤထံမၤကီၢ်မၤ သုးမုၢ်သံၣ်ဘိသ့ၣ်န့ၣ် ပခွဲးဆါအဆၢတသ့ဘၣ်နီၤ, ပကဘၣ်အိၣ်ဒ်သိးသိးလီၤနီၤ, တဂၤလၢတၢ်ဘါတဂၤ တဂၤကစၢ်ကိးကွဲးဝဲန့ၣ် တၢ်ပညိၣ်လၢပမၤထံမၤကီၢ်တၢ်တခါန့ၣ် တၢ်ပညိၣ်တခါဃီပပာ်သးညါန့ၣ်မးနီၤ, တၢ်မၤလံာ်ဃီန့ၣ် ကွဲးကန့ၣ်အဃိန့ၣ် ယတဲပၠးပကန့ၣ်နီၤ, တၢ်ကစီၣ်န့ၣ် မ့ၢ်ဝဲလၢ Salween Press post လီၤဝဲမးနီၤ, တၢ်ကစီၣ်ယါန့ၣ် အါတက့ၢ်လၢ Salween Press post လီၤနီၤ, လၢတၢ်ကစီၣ်သန့မ့ၢ်ကျၢၤဂၤန့ၣ် တ post ဝဲအါဘၣ်, ကန့ၣ်အဃိန့ၣ် အတဲဝဲဒီး ကနၣ်ဘၣ်တမံၤက့နီၤ, တဲနၤနီၢ်နီၢ်န့ၣ် သးကအဲၣ်ဒိး အဝဲဒၣ်ဒုးကဲထီၣ်လၢ ကညီဒီကလုာ်သုးမုၢ်ဒိၣ်ဘၣ်နီၤ, အဲၣ်ဒိးက့ၤမၤလၢ DKBA လၢစးလၢခီၣ်ထံးန့ၣ် ဘၣ်ဆၣ်သနာ်က့န့ၣ် အဝဲဒၣ်ဘၣ်သးဆါန့ၣ် ပှၤတၢ်ဘူၣ်တၢ်ဘါလၢဂၤန့ၣ် အိၣ်ဝဲလၢ DKBA အကျါအါမးခီပညီနီၤ, ခီပညီန့ၣ် အတၢ်တလိၤသးလၢအမံၤဘၣ်ယၤန့ၣ်နီၤ, ကိးလၢ DKBA ဃီဒီး ကဘၣ်မ့ၢ်လၢ တၢ်ဘူၣ်တၢ်ဘါအသုးမုၢ်ဒိၣ်တဖုမး ကဘၣ်မၤလၢတၢ်ဘူၣ်တၢ်ဘါတနီၤ ကဘၣ်ကွၢ်ထီၣ်ဝဲ, မ့ၢ်ကဲလၢဘၣ်သးဆါဒီးမ့ၢ်လၢ ခရံာ်ဖိတတဲဘၣ်နီၤ မ့ၢ်လၢမူးစလ့ၣ်ဒီး အဝဲန့ၣ် တဘၣ်လိာ်သးမးနီၤ တဘၣ်လိာ်သးဘၣ်, ဘၣ်မနုၤလဲၣ် ခီထီၣ်ပူၤန့ၣ် လၢအပူၤတ့ၢ်ကွံာ်န့ၣ် မ့မ့ၢ်လၢ အဝဲဒၣ်ပှၤ မူးစလ့ၣ်ဖိန့ၣ် လဲၤနုာ်တန့ၢ်လ့တက့ၤဘၣ်နီၤ, ကွဲးလီၤဝဲလံာ်မဲာ်ဖျၢၣ်ဖးဒိၣ်ကံန့ၣ် ပလဲၤပက့ၤပထံၣ်ဘၣ်နီၤ, ဖဲဝဲဒၣ်ခီထီၣ်ဝ့ၢ်န့ၣ်လဲၤဒီးလၢဖးအါတပၤန့ၣ် ဖဲန့ၣ်ပအိၣ်ခိးန့ၣ် လၢညါန့ၣ် ကျိထူဘီမးနီၤ, ကျိထူဘီကျိထူလါသ့ၣ်တဖၣ်န့ၣ်လီၤ, ကွဲးလီၤဝဲလံာ်မဲာ်ဖျၢၣ်န့ၣ် တဲဝဲဘၣ်သးဆါကလါမၠါ လုံးဝ လုံးဝ ဝင်မရ မးနီၤ လဲၤနုာ်တန့ၢ်ခီထီၣ်ပူၤန့ၣ် ကွဲးထဲန့ၣ်ညါ, တၢ်မ့ၢ်ခဲန့ၣ် ပှၤလဲၤန့ၢ်အနီၢ်ခဲဘျီန့ၣ် လၢဖဲန့ၣ်အဆၢကတီၢ်မးနီၤ, ဖဲန့ၣ်အဆၢကတီၢ်ထံၣ်ဘၣ်ကန့ၣ်မးနီၤ, မ့မ့ၢ်လၢပှၤခရံာ်ဖိဃီဒီးတတဲန့ၣ်မးနီၤ ပှၤခရံာ်ဖိဒီး လဲၤမး လဲၤတဂၤလၢခီထီၣ်ပူၤန့ၣ် အပူၤတ့ၢ်ကန့ၣ် ခရံာ်ဖိအိၣ်ခဲလၢာ်, အဝဲဒၣ် ကိးဘီကဲထီၣ်သရၣ်ဘၣ်ဘူၣ်သ့ၣ်န့ၣ် အမါဒီးပှၤခရံာ်ဖိန့ၣ်ဧါ, အိၣ်လၢခီထီၣ်ပူၤန့ၣ်လီၤ အဝၤန့ၣ် က့ၤလီၤဖဲခီထီၣ်ပူၤန့ၣ်, အကစၢ်န့ၣ် မ့မ့ၢ်အိၣ်ဘှံးန့ၣ် လဲၤဘါတၢ်လၢဝဲဒၣ်ကမၤမိၢ်တပၤန့ၣ်နီၤ, မ့ၢ်လၢအိၣ်ဒီဘၣ်တလဲၤ တၢ်လၢအိၣ်ဘီန့ၣ် အိၣ်ဒီန့ၣ် ကဲစနေသ့မးနီၤ, စနေသ့န့ၣ် တၢ်ဘါတၢ်တမျိုးဒီး အလဲၤလီၤဘါတၢ်ကမၤမိၢ်န့ၣ်လီၤ, မ့မ့ၢ်လၢခရံာ်ဖိန့ၣ် လၢအစးထီၣ်ခီၣ်ထံးလဲၣ် အဝဲတမ့ၢ်လၢ ပှၤခွဲးဆါဘၣ်နီၤ DKBA သ့ၣ်တဖၣ်နာ်က့န့ၣ်, အဘၣ်မနုၤလဲၣ် ပှၤခရံာ်ဖိအခိၣ်နၢ်နာ်က့န့ၣ် အိၣ်ဖဲ ခီထီၣ်ပူၤဒီဒူၣ်ထွဲနီၤ အကဲအခိၣ်နၢ်လီၤန့ၣ် တၢ်မၤဆၢကတီၢ်မ့ၢ်ဘၣ်န့ၣ် လဲၤဘါတၢ်ဒ်သိးလၢကမၤမိၢ်သိးပတဲန့ၣ်မးနီၤ, တၢ်မၤဃုာ်န့ၣ် အကွဲးဖျါန့ၣ် တၢ်ခါ တၢ်ကတိၤ လံာ်မဲာ်ဖျၢၣ်တကျိၤ လီၤစ့ၢ်ကီးသးမးနီၤ, အဝဲဒၣ်အကွဲးလၢပယီၤကျိာ်ကွဲးမးနီၤ ယကဖးပျၢ်တကဲးနီၤ ဒ်သိးကလီၤတံၢ်လီၤဆဲးန့ၣ် ကအိၣ်ပကတဲလၢယတဲနၢ်ကၠိတၢ်ဒီး တဲဝဲဒၣ် စစ်ကောင်စီကနေ ပြန်ခွဲထွက်လာတဲ့အချိန်မှာ နဂိုမူလ DKBA အဖြစ်နဲ့လည်း ပြန်ရပ်တည်ဖွဲ့စည်းဖို့ အစီအစဉ်ရှိခဲ့ပေမဲ့ DKBA ထဲမှာ အခြားဘာသာခြားတပ်ဖွဲ့တွေရှိတော့ အခြားဘာသာခြားတပ်ဖွဲ့ ခီဖျိ တမ့ၢ်လၢအဝဲဒၣ်ဘၣ်သးဆါန့ၣ် တၢ်ဘူၣ်တၢ်ဘါလၢဂၤန့ၣ် ခီဖျိဘၣ်သးဆါန့ၣ် တၢ်ဘူၣ်တၢ်ဘါအသုးကရၢအိၣ်ဃုာ်န့ၣ် အခြားဘာသာသုးကရၢအိၣ်ဃုာ်ဒီးဖဲအဝဲဒၣ် DKBA ကျါ ခီဖျိကန့ၣ်ဃီနီၤ ကန့ၣ်အဃိန့ၣ် KNA ကရင်အမျိုးသားတပ်မတော်အဖြစ်နဲ့ပဲ ဖွဲ့စည်းဖို့ ဆုံးဖြတ်လိုက်ကြတယ်လို့ ထိုအဆင့်မြင့် KNA အရာရှိက ဆိုသည်နီၤ. အခီပညီစံးဝဲဒၣ်လၢ သးခွဲထွက်သးလၢဒုၣ်ဒါသုးမီၤစိရိၤဝံၤန့ၣ် သးကအဲၣ်ဒိးက့ၤမၤကဒါက့ၤလၢ DKBA လၢကဲထီၣ်ခီၣ်ထံးအသိးမး ဘၣ်ဆၣ်သနာ်က့န့ၣ် လၢ DKBA အကျါန့ၣ်ခဲန့ၣ် အိၣ်ဃုာ်ဝဲဒၣ် အဝဲဒၣ်တၢ်ဘါတဒ်သိးမး အသုးကရၢ အတဲဝဲဒ်န့ၣ်နီၤ. ခီပညီတၢ်ဘါတဒ်သိးအသုးကရၢအတဲယၤ တမ့ၢ်လၢ ပှၤဘၣ်သးဆါအိၣ်ကန့ၣ်တမ့ၢ်ဒၣ် ခီပညီတၢ်ခါအံၤ ခီပညီထီထီၣ်ယၤနီၤ. ဒီးလၢ DKBA ကျါန့ၣ်တဲ ဘၣ်သးဆါသုးကရၢအိၣ်ဧါ န့ၣ်သ့ၣ်ညါလီၤတံၢ်မးနီၤ တခါန့ၣ် တၢ် DKBA ခံဖုနီၤ ဘၣ်လၢကမ့ၢ်သ့ၣ်နီၤ မ့မ့ၢ်လၢ ဘိၣ်ဘံၣ်ဂီၤဒံး တမ့ၢ်လၢဘၣ်သးဆါဒုးအိၣ်ဘၣ်ဒီး ဝဲအိၣ်သီခီၣ်ထံး မ့ၢ်လၢတဲ DKBA ကျိထူဘီန့ၣ်ဘၣ် ဒ်သိးဘိစတံစ့ၣ်မတၤသ့ၣ်န့ၣ် အမံၤမးန့ၣ် ဘိစတံမ့ၢ်ဝဲဒၣ်ပှၤခရံာ်ဖိမးနီၤ. တၢ်န့ၣ်ကတဲဝဲအခီပညီကန့ၣ်ခီနီၤ န့ၣ်ဂၤသ့ၣ်ညါဘၣ်နီၤ ကွၢ်တၢ်ကစီၣ်န့ၣ် post ဝဲန့ၣ် တဲပျီပျီန့ၣ်လီၤနီၤ. ဒီး မ့ၢ်ဘၣ်တဲဃီန့ၣ်ဒီး တဲဝဲဃီန့ၣ် အချက်အလက်ခံထိမးနီၤ, သးတထီဒါဒုၣ်ဒါသုးမီၤစိရိၤကဘၣ်နီၤ, ခီပညီတဒုးမီၤစိရိၤကဘၣ်, ဒီးတဒုးဝဲဒၣ်ဝဲဒၣ် KNU ကဘၣ်, အတဲကန့ၣ် အဝဲန့ၣ်ကအိၣ်ဝဲတၢ်ပၢၢ်ဆၢကန့ၣ်ဃီ, တၢ်န့ၣ် မၤတလဲၤအဝဲ ဘၣ်တဲဝဲ ကညါခံကပၤဘၣ်နီၤ, အတၢ်ပညိၣ်ကန့ၣ် ယတဘၣ်လဲၣ်နီၤ. အန့ၣ်ပထူသးလၢခီၣ်ထံးန့ၣ် တဲမ့ၢ်ဆီတလဲသးလၢ KNU ပသးခုလံနီၤ, ပယီၤဝဲဒၣ် BGF သ့ၣ်တဖၣ်န့ၣ် မ့ၢ်ဟဲက့ၤပာ်ဖှိၣ်မၤသကိးဒီး ပဝဲဒၣ်တၢ်ပၢၢ်ဆၢကရူၢ်ကရၢဒီး မ့ၢ်ဒုးပယီၤမီၤစိရိၤအံၤ ပန့ၢ်က့ၤပထံပကီၢ်မးနီၤ, ပဆိကမိၣ်သးကန့ၣ်ဃီနီၤ, အနာ်က့ခဲန့ၣ် ကွဲးဖျါဝဲ ယိၤတဲဒၣ် ชัดเจน နီၤ, ဖျါရှဲရှဲပျီပျီဒိၣ်ထီၣ်နီၤ, အဝဲန့ၣ်ကမၤလၢတၢ်မုၢ်တၢ်ခုလၢအကစၢ်ကျိၤကရၢဒၣ်ဝဲဒ်သိး PC န့ၣ်နီၤ, ဘၣ်တဲကန့ၣ်မးနီၤ, နာ်က့မ့ၢ်တဒုးဝဲဒၣ်ဘၣ်န့ၣ်ဒီး ကိညါထီၣ် ကိညါထီၣ်တဝးမးနီၤ, ဝဲဒၣ်နီၤ, လၢပူၤတ့ၢ်ဃီဒီး အသုးကျိၤဒီးဟဲထီၣ်ဒုးတၢ်တပူၤဃီဒီး ပခးဝဲဒၣ်အသံဒီးတၢ်ကစီၣ်ပာ်ဖျါရူန့ၣ် ထဲလဲၣ်သုသံဝဲလၢသုးက့ယဲၢ်လီၢ်ကဝီၤန့ၣ် အိၣ်အဂၤလၢ တဘျုးကယၤညါနီၤ, အကထိမ့ၢ်ဒိၣ်နာ်က့နီၤ. ကန့ၣ် အဝဲဒၣ်ပာ်ဖျါဝဲ ကဲသိးတဲပၠးဝဲမုၢ်သရၣ်သမါန့ၣ်လီၤနီၤ. ဒီးယကစးတဲပၠးဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီနီၤ, အိၣ်တဘျုးဂၤဖိကမးနီၤ. မဟါတနံၤန့ၣ် စးထီၣ်ဝဲလၢမကွ့ကီၢ်ဒိၣ်ငဖဲကီၢ်ဆၣ်ပူၤနီၤ, သံဝဲဂၤ 30 ဒုၣ်ဒါသုးမီၤစိရိၤနီၤ. မကွ့ကီၢ်ဒိၣ်ယံၤစကၠိကီၢ်ဆၣ်န့ၣ် သံဝဲဒၣ်နွံဂၤ, မကွ့ကီၢ်ဒိၣ်လၢစဲးပၠူကီၢ်ဆၣ်ပူၤနာ်က့န့ၣ် သံဝဲလွံၢ်ဂၤနီၤ. လၢမါဒလ့ကီၢ်ဒိၣ်ပခိၣ်ကူာ်န့ၣ် သံဝဲလွံၢ်ဂၤ, မါဒလ့ကီၢ်ဒိၣ်လၢမါတရါကီၢ်ဆၣ်ပူၤသံ 14 ဂၤ, စကဲကီၢ်ဒိၣ်လၢအယၤဒီးသံဝဲသၢဂၤ, စကဲကီၢ်ဒိၣ်လၢကလ့ကီၢ်ဆၣ်ပူၤန့ၣ် ပာ်လီၤဝဲစုကဝဲၤခံဂၤနီၤ. ဝဲဒၣ်ကညီကီၢ်စဲၣ်သုးက့ယဲၢ်ဖဲဖၣ်ပူၣ်လီၢ်ကဝီၤမးနီၤ, ပှၤလဲၤခးလၢတြိန့ၣ် သံဝဲခံဂၤမးနီၤ, တၢ်ကစီၣ်ပာ်ဖျါနီၤ. တနီသရံၣ်လီၤလိကီၢ်ဆၣ်ပူၤန့ၣ် ဖီၣ်သမူန့ၢ်ဝဲခံဂၤတဲဒၣ် ချီကီၢ်စဲၣ်လၢဟါခါန့ၣ် သံဝဲတဂၤနီၤ, တလၢၤကီၢ်စဲၣ်ကၠဲၣ်ထိၣ်ကီၢ်ဆၣ်ပူၤန့ၣ် သံဝဲတဂၤ, တလၢၤကီၢ်စဲၣ်ကၠဲၣ်ထိၣ်ကီၢ်ဆၣ်န့ၣ် ခးသံဝဲဒၣ် ဒုၣ်ဒါသုးမီၤစိရိၤ အသဝီသးပှၢ်နီၤ, ပၢပြးခိၣ်မးနီၤ, အဝဲဟးထၢဝဲဒၣ်သုးမး ကိးဝဲသုးကၠဲၣ်ထိၣ်န့ၣ် ပှၤခးသံကွံာ်နီၤ. တၢ်ကစီၣ်န့ၣ် အိၣ်ဒီဒူၣ်ဒီထၢန့ၣ် တဲတကဲဘၣ်တၢ်န့ၣ်, တၢ်မၤပာ်ဖျါနီၤ, တၢ်မ့ၢ်လၢဝဲဒၣ် တၢ်ခါအံၤကီၢ်သူလ့ၤပၢပြးလီၢ်ကဝီၤမးနီၤ. ကန့ၣ်အဃိန့ၣ် ကွၢ်လၢတၢ်သံစရီတနံၤတနံၤန့ၣ် အါဝဲလၢမကွ့ စကဲ မါဒလ့တပၣ်ဃုာ်ဒံးနီၤ. ပဝဲဒၣ်တဲလၢကညီကီၢ်စဲၣ်န့ၣ် တၢ်ဒုးကဲထီၣ်ဖဲအါလၢပဝဲဆၣ်သနာ်က့န့ၣ် တၢ်သံတၢ်ဆါန့ၣ် စှၤန့ၣ်မ့ၢ်လၢန့ၣ် ပာ်န့ၢ်န့ၣ်ပှၤန့ၣ်သံန့ၣ် အဝဲ PDF ဖိသ့ၣ်တဖၣ်န့ၣ် သံက့ၤစ့ၢ်ကီးလီၤနီၤ. ပှၤဖီၣ်အချုးခဲခဲလီၤ. တၢ်မ့ၢ်သံန့ၣ်ပာ်ဖျါမး တနံၤညါန့ၣ် PDF ဖိတပၤဒီးဝဲတၢ်ပၢၢ်ဆၢကရူၢ်န့ၣ် တၢ်သံတၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်နီၤ. မ့ၢ်ဒုၣ်ဒါသုးမီၤစိရိၤတၢ်ပာ်လီၤတၢ်စုကဝဲၤဒီး ဖီၣ်သမူန့ၢ်ဝဲဒီးအသံန့ၣ်ခဲလၢာ်အိၣ်ဝဲဒၣ်အဂၤ 70 နီၤ. မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ. စံးဘျုးဘၣ်က့ၤမုၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.